ကဲ တနံၤအံၤပကစးထီၣ်ကဒီးတၢ်လဲၤခံသီတသီလီၤ. အပူၤကွံာ်တသီခံသီယတၢ်လဲၤအိၣ်အဃိသတးန့ၣ်ဒီး ယပူဖိအံၤမၤသးအဆၢတဲာ်န့ၢ်ယၤဖဲအံၤ, ဒီးပှၤတနီၤညါ သံကွၢ်ဆိယၤလၢ ယတၢ်န့ၣ်ကတၢၢ်လံဧါ, တကတၢၢ်ဒံးဘၣ်, မ်ပတၢ်လဲၤန့ၣ်အိၣ်ဝဲဒၣ် တဘျုးသီညါတုၤလၢကဆၢဒိၣ်န့ၣ် တဘျုးသီညါအခဲအံၤန့ၣ် အိၣ်ဝဲဒၣ်တသီဒံးလီၤ. အခဲပကစးထီၣ်ခံသီတသီတၢ်လဲၤမး ပအီၣ်မ့ၤဝံၤ ပဘံၣ်ထီၣ်ဘိးထီၣ်က့ၤပတၢ်ဖိတၢ်လံၤဝံၤဒီး ပဟးထီၣ်ကဒီးလီၤ. ဒ်ညီနုၢ်အသိး ဖါတံၢ်မၤအံၤလဲၤလၢပမဲာ်ညါလီၤ. တချုးအဝဲဟးထီၣ်ဒီး ကွၢ်တရံးတၢ်ဆူယအိၣ်ဒီးသံကွၢ်ဆိယၤ, သရၣ်, တနံၤအံၤပကလဲၤကဒီးဖြီဖြီလီၤဧါ. ပမ့ၢ်လဲၤဖြီဖြီမး ပကတုၤလၢကစၢၢ်ဒိၣ်အခီၣ်ထံးလီၤ. မ့တမ့ၢ်ဘၣ်ဒီး လဲၤတခီခီဒိတၢ်ဂီၤတခီခီလီၤဧါ. ပမ့ၢ်မၤဒ်န့ၣ်ဒ်တဟါအံၤ တမ့ၢ်လၢပကတုၤကစၢၢ်ဒိၣ်အခီၣ်ထံးဘၣ်. ယဆိကမိၣ်ထီၣ်တဆဲး, ပကလဲၤတခီခီဒိတၢ်ဂီၤတခီခီလီၤ. ပအဲၣ်ဒိးတုၤလၢအဆိလီၤ. သနာ်က့ ပလဲၤတုၤဝံၤ ပမ့ၢ်တဟဲက့ၤစိာ်ဘၣ်တၢ်ဂီၤနီတဘ့ၣ်ဘၣ်ဒီး ယဆိကမိၣ်အဘျုးတအိၣ်ဘၣ်. အဃိယကွၢ်ခီၣ်ဆူထီဒိအအိၣ်, နမ့ၢ်ထံၣ်တၢ်လီၢ်တၢ်ကျဲလၢအဖျါဂ့ၤ ဒ်သိးထံလီၤဆူကစၢၢ်ကလိ တၢ်လူၢ်တၢ်တြီၤ ထံကၢၢ်နံၤ ကွံလၢအဖျါဃံလၤသ့ၣ်တဖၣ်န့ၣ် အိၣ်ပတုာ်ဒီးဒိးစၢ်တၢ်ဂီၤအါအါယၤဟီ, ကျုၤကျၢ်ပျးယၤလၢအခိၣ်လီၤ. ယကွၢ်က့ၤတၢ်ဆူဖါတံၢ်မၤအံၤအအိၣ်ဒီး ဖျါလၢအနၢ်ပၢၢ်ပှၤလီၤ. ဝံၤဒီးအကျိဒီးတဲထီၣ်ဝဲကဲ, ပဟးထီၣ်လံ. ဒီးပဝဲစ့ၢ်ကီးပပိာ်ထီၣ်အခံတဂၤဘၣ်တဂၤလီၤ. ပလဲၤတၢ်တနံၤအံၤ ပတထံၣ်ပှၤလဲၤထီၣ်က့ၤလီၤတၢ်အလီၢ်နီတဂၤဘၣ်. ပနုာ်လီၤဘၣ်ဆူပှၢ်ပူၤဖးယီၤလံ. တၢ်လီၢ်တၢ်ကျဲသ့ၣ်တဖၣ်စ့ၢ်ကီး ဖျါလၢပှၤတဟဲတုၤကြီကြီဘၣ်. ပပိာ်ထီၣ်ဒၣ်တၢ်ကွီကျိအံၤဘျၢဘျၢဆူအခံလီၤ. ပခီဒဲးခီဒီးထံဒီးပလဲၤထီၣ်ဒၣ်ဆူအခံရုၢ်ရုၢ်လီၤ. ပလဲၤတၢ်တဝီန့ၣ် ဘူးလၢမုၢ်ကထူၣ်ဃၣ်ဃၣ်လံ. ပှၤသးပှၢ်ဒ်သိးဖါတံၢ်မ့ၢ်ဂ့ၤ, ဖုမၤအ့မ့ၢ်ဂ့ၤ, ဖုတိၢ်ဘီမ့ၢ်ဂ့ၤ, တကုကစွါလၢတၢ်ဆါအီၤဆူန့ၣ်ဆူအံၤနီတဘီဘၣ်. တၢ်လၢာ်ဂံၢ်ဘါယၤလၢယပျဲၢ်ဖါထီၣ်တိၢ်ဒီးသးဒိၣ်စ့ခံဂၤလီၤ. အဝဲသ့ၣ်ခံဂၤန့ၣ် ယနာ်န့ၢ်အဝဲသ့ၣ်လၢအလဲၤတၢ်က့ၤတၢ်လၢခိစဲၣ်နီၤအဃိ, ယဟဲက့ၤကိးအဝဲသ့ၣ်လီၤ. ဘၣ်မနုၤလဲၣ်န့ၣ် အဝဲသ့ၣ်လဲၤမၤလိတၢ်လၢဝ့ၢ်ဘၣ်ဆၣ် မ့ၢ်ဒၣ်ပှၤခိဖိအဃိလီၤ. မုၢ်တချုးထူၣ်ဒံးဘၣ်ဒီး ဖါထီၣ်တိၢ်တဂၤန့ၣ် ကအုလၢအကံၢ်ဒုၣ်လီၤလိၤလံ. သီသီယတသ့ၣ်ညါကီးဘၣ်, တဲယၤတဘူၣ်စ့ၢ်ကီးဘၣ်. နာ်က့ယပာ်သးအဝဲဒၣ်လဲၤလၢယမဲာ်ညါအခါ, ယဆိကမိၣ်ဒီးပှၤတဂၤလဲၤတၢ်လီၤဆီဘၣ်ယၤ, အပူၤကွံာ်ယသ့ၣ်ညါလၢအခီၣ်တခွီဘၣ်. နာ်က့အခဲအံၤ, ဘၣ်မနုၤဃိလၢအဘၣ်လဲၤတၢ်ကါငါကါငါလဲၣ်. တဘျီဃီယကိးဆိအီၤဒီးယသံကွၢ်အီၤ, ထီဒိၣ်, နခီၣ်ဘၣ်မနုၤလဲၣ်. ကွၢ်ကဒါက့ၤယၤလၢတၢ်အ့စူၣ်အ့နဲၣ်အပူၤ, သရၣ်ယကံၢ်ဒုၣ်လီၤတလိၤ. ဒီးနကံၢ်ဒုၣ်လီၤလိၤဒီးတဲပှၤသ့, ယကွၢ်လၢမဲာ်ညါတခီ ယထံၣ်ဆိပြီအိၣ်တဘ့ၣ်အဃိ, ယကိးဆိကီးပှၤလၢညါတဖၣ် လၢကပတုာ်ဖဲပြီန့ၣ်လီၤ. ပအိၣ်ပတုာ်ဖဲလၢပြီညါန့ၣ်တတီၤ ပအိၣ်ပတုာ်ဖဲပြီလၢညါတတီၤန့ၣ်, မ့ၢ်တုၤဖဲန့ၣ်မး ပအိၣ်လိာ်ဒီး ယကဖူလီၤဒီးဖီဒၢး. ယဲယဟးတ့ၢ်လၢပှၢ်ကျါအဃိယသ့ၣ်ညါလီၤ. ပလဲၤတၢ်မ့ၢ်ယံာ်န့ၣ် ပကံၢ်ကါတြၢ်လီၤတလိၤသ့လီၤ. အဃိ ယစိာ်ပလီၢ်ဒီးဖီဒၢးကိၢ်ဟ့ထီဘိလီၤ. တုၤလီၤပြီခိၣ်တဘျီဃီ ယမၢအဖူလီၤအကံၢ်ဒုၣ်ဒီး ဖီဒၢးလၢအကအူကဖးလၢ်အံၤလီၤ. ဖူလီၤဝဲတဘျီဃီအကံၢ်ဒုၣ်ခးတြၢ်ကအူအဃိ အ့မဲအ့ခီလီၤ. တစိၢ်ဖိဒီးတၢ်လီၤတလိၤသ့ၣ်တဖၣ်ဃ့ဒီးကွံာ်ဝဲလီၤ. ယကွၢ်ခီၣ်ဆူတိၢ်စ့အအိၣ်ဒီးယသံကွၢ်, နဲခီလဲၣ်သရၣ်ဖးဒိၣ်, တၢ်မနုၤလီၤတလိၤဒ်လဲၣ်. ဒီးဖဲန့ၣ်ပှၤနံၤဒီးဟးကိးဂၤဒဲးလီၤ. သုဖိသၣ်ခွါတရၢသုမဲာ်တဆှးဘၣ်. ယဒုးနဲၣ် ယစံးဆူဖုဒိၣ်ဘါအိၣ်တခီခီ ယတဲ ကွၢ်လၢဖုအံၤမး, လဲၤတၢ်ဒီတနံၤကျၢၤ တၢ်တလီၤတလိၤအနီတမံၤဘၣ်. ဖါတံၢ်မၤအံၤစံးထီၣ်ဝဲဒၣ်, သရၣ်ဧၢ, ဖုဝဲန့ၣ် အသးပှၢ်နာ်က့ အညၣ်လၢ်န့ၣ် အိၣ်ထဲသ့ၣ်ဂံၢ်ဘၣ်ဆၢလီၤ. လဲၤတၢ်တလီၤဘှံးညီညီဘၣ်. ဖဲန့ၣ်ဖုနံၤထီၣ်ကလဲၤကမှံမှံဖိလီၤ. ယကွၢ်တၢ်ဆၢကတီၢ်ခီ ဘူးမုၢ်ကထူၣ်လံအဃိ, ကဲ မုၢ်ဘူးကထူၣ်လံအဃိ ပကအီၣ်ဆူၣ်လိာ်ကွံာ် တၢ်အီၣ်တဘျီဃီဖဲအံၤလီၤ. ပလိၣ်ဒီးဒါယူၤထုးဒီးမ့ၣ်ပိၢ်ထံဖိဝံၤ, လဲၤတဲာ်လီၤကျဲၤလီၤဝဲလၢပြီခိၣ်ဝံၤဒီး ပအီၣ်သကိး မုၢ်ထူၣ်တၢ်ဝံၣ်ဘဲဘဲလီၤ. ပအီၣ်မ့ၤဘၣ်ထဲညၣ်လီၤ. ယကမၢကမၣ်ဘၣ်ယသး ယကွၢ်ခီၣ်ဆူပလိၣ်ဒီးဒါယူၤအအိၣ်, ဟ့ၣ် ညၣ်ကရၢအါနၤလဲၣ်. သုဟဲစိာ်လၢသဝီပူၤခီဧါ. ဒါယူၤတခီ အကလုၢ်ကထါအါတစဲး, ပဟဲလၢညၣ်အါအလီၢ်ညိ လိၣ်ပဟဲစိာ်ညၣ်လၢသဝီပူၤဘၣ်သရၣ်ဧၢ, သဝီပူၤန့ၣ် နကလဲၤဃုအီၣ်ညၣ်ဆူလဲၣ်. ဒီးညၣ်ကရၢမနၤ ပအီၣ်မုၢ်ဂီၤ ပအီၣ်တလၢာ်ဒံးဘၣ်. အိၣ်လိာ် တဲထီၣ်ဝဲဒၣ် လၢထံကျိအံၤ, နထီၣ်ဆူအခံန့ၣ် အိၣ်ထဲညၣ်လီၤသရၣ်ဧၢ. ဒီးသုလဲၤမၤဃုအီၣ်ညၣ်ဒ်လဲၣ်ခီလဲၣ်, ယတသ့ၣ်ညါချုးနီတစဲးမးလဲၣ်. ဖုတဘီ, မနၤ ပလဲၤပှၢ်ပူၤဝံၤ ပဟဲက့ၤ ပထံၣ်အဝဲသ့ၣ်လဲၤယူၤထံမးလဲၣ်သရၣ်. တၢ်ယိာ်အနီၢ်ကစၢ်ဒိၣ်ဒီးအကလံၤပီၤစ့ၢ်ကီးတဆံးဘၣ်. လၢတၢ်ပှၤကဖိသၣ်အပူၤတဲထီၣ်ဝဲ, ဘၣ်ဃးတၢ်အီၣ်တၢ်အီန့ၣ်တဘၣ်ကိၢ်နီတစဲးတဂ့ၤသရၣ်, ပာ်လၢအမ့ၢ်ဒါယုာ်ဒီးဖးပလိာ်အမူဒါ, ဖဲန့ၣ်ပဘၣ်သူၣ်ဘၣ်သးအတၢ်ကတိၤဒီးပနံၤထီၣ်သကိး, ကိးဂၤဒဲးပှဲၤဒီးတၢ်သူၣ်မံသးမံလီၤ. ဆၢကတီၢ်ဘၣ်ဒီးပှၤလဲၤတၢ်ဖိသ့ၣ်တဖၣ်အံၤဟးထီၣ်ကဒီးလီၤ. ပလဲၤခီတဲာ်ခီထီၣ်ထံကျိတဘိအံၤ တုၤဃီၤဆူအခံဖးယံာ်လံ. အိၣ်တတီၤမ့ၢ်လၢထံကျိအံၤဒၢက့ၣ်ဒီး ပတအဲၣ်ဒိးလဲၤပှီၢ်ထံကျိအဃိ, ပပာ်လီၤပသးလၢပကခီတဲာ်လၢကစၢၢ်ကျါလီၤ. ပမ့ၢ်ခီတဲာ်လၢကစၢၢ်ကျါန့ၣ် တၢ်လဲၤလၢအကယဲၢ် 2 နၣ်ရံၣ်န့ၣ် ပကလဲၤဘၣ်ဒၣ်ထဲ 40 အမံးနံးလီၤ. ဖးဒံးမးအံၤစ့ၢ်ကီး အုၣ်လီၤပှၤလၢအသ့ၣ်ညါကျဲလီၤ. အဃိပပိာ်ထီၣ်အခံကိးဂၤလီၤ. ပခီတဲာ်ကစၢၢ်န့ၣ် ပဘၣ်ဃီၣ်ထီၣ်ကဒီး ထံကျိဖိတဘိဆူအခံတခီပၤလီၤ. ထံကျိဝဲန့ၣ် အတြိမ့ၢ်စံးဘၣ်ဆၣ် လုၢ်မံလ့တြီၤအါမးလီၤ. ကွံတနီၤနီၤန့ၣ် ထံယီၢ်နၤမးလီၤ. ပကွၢ်ခံဒါပတဖျါဘၣ်. ပစးထီၣ်ခီတဲာ်ခီတီၤကစၢၢ်န့ၣ် အိၣ် 2 နၣ်ရံၣ်လံ. အဃိလၢပှၢ်ပူၤတၢ်ကဟုကလာ်န့ၣ် အကျါန့ၣ် တၢ်ဖျါခံးလီၤတစဲးတစဲးလံ. အိၣ်တတီၤ ပဘၣ်လဲၤခီတၢ်ပှၢ်ပူၤလီၤ. ဒီးပှၢ်တတီၤန့ၣ် တၢ်ခဲနးမးလီၤ. ဒ်အညီနုၢ်အသိး ပှၢ်ပူၤတၢ်ခံးလီၤဆိအဃိ, ပလဲၤတုၤပှၢ်ပူၤအခါ တၢ်ခံးသူမးလီၤ. ပကွၢ်ပကပိာ်ကပၤသနာ်က့ ပတထံၣ်တၢ်ယံာ်ယံာ်လၢၤဘၣ်. ဖးဒံးမးအံၤခီ လဲၤတၢ်ချ့အဃိ လဲၤတလၢပှၤခဲလၢာ်လီၤ. ပဘၣ်ကိးဆိက့ၤအီၤခဲအံၤခဲအံၤလီၤ. ပှၤလၢအကျိတပာ်ဘၣ်တဖၣ် ယမၢအထုးဒီးအဒီ, ဒီးဖီၣ်ဃာ်လၢအစုလိၤစုာ်စုာ်လီၤ. ယအဲၣ်ဒိးလၢပကပူဒီးပှၢ်တီၢ်ယုၢ်တတီၤအံၤအချ့ချ့အဃိ, ယမၢအဝဲသ့ၣ်လဲၤတၢ်ချ့ချ့လီၤ. အခါဝဲန့ၣ် ယတသ့ၣ်နီၣ်တၢ်ဖုနီတစဲးဘၣ်. တစိၢ်ဖိဒီးပပူၤထီၣ်ကွံာ်လၢပှၢ်ဒိၣ်ယွၤအပူၤန့ၣ်လီၤ. ဒီးပဒုးဃီၤဆူတၢ်ကဟီတတီၤလီၤ. ဖဲန့ၣ်တၢ်ကပီၤထီၣ်က့ၤအဃိ, ပသးခုလီၤက့ၤတစဲးလီၤ. ဘၣ်ဆၣ်လၢယမဲာ်ညါန့ၣ် အိၣ်ဒီးကွံဖးဒိၣ်တကွံလီၤ. ဒီးတၢ်ကီဘၣ်ပှၤလီၤ. ပကဘၣ်လဲၤခီကပၤဒ်လဲၣ်န့ၣ် ပတသ့ၣ်ညါဒံးဘၣ်. လၢစုစ့ၣ်တခီပၤန့ၣ် အိၣ်ဒီးလ့ဖးထီလီၤ. ပလဲၤတသ့ဘၣ်. မ့မ့ၢ်လၢစုဆွဲတခီပၤန့ၣ် စုထွဲတခီပၤန့ၣ် တၢ်တဘံဘၣ်ဆၣ် တၢ်ခဲဒိၣ်မးလီၤ. ပထံၣ်ကွံဝဲန့ၣ် တမ့ၢ်ထံကျိတဘိဃီဒီး ပဟဲဃီၤတ့ၢ်ဘၣ်. မ့ၢ်ကဒီးထံကျိဖိအဂၤတဘိလီၤ. ဒီးထံကျိအံၤဘၣ်လၢအလီၢ်တခီလီၤ. ယသံကွၢ်ဖါတံၢ်, ကျဲဝဲအံၤ မ့ၢ်နဟဲတ့ၢ်လၢညါတဘျီဘျီဧါ. ယတဟဲဘူးဘၣ်ဖါတံၢ်ဧၢ, ယဆိကမိၣ်ယခီတဲာ်တၢ်ပျိၣ်တဘိအံၤ လီၤတိၢ်တစဲးဖိလီၤ. သနာ်က့ ပခီလ့တီၢ်အံၤမ့ၢ်ကပၤန့ၣ် ပဆဲးလဲၤကဒီးဆူညါတစဲးဖိဒီး ပကတုၤလီၤကဒါက့ၤဆူတၢ်ကွီကျိလီၤ. ပလူတဲဖါတံၢ်မးအ့ၣ်, ပလဲၤပိာ်ဂၤထံကျိကွံကွံတသ့ဘၣ်ဧါ. ဖါတံၢ်မးတဲပစၢၤအီၤ, ပဟးပသွံၣ်ကိးအဖၢမုၢ် ပမ့ၢ်လဲၤပိာ်ထံကုၢ်လံတံၢ်ဝဲန့ၣ် ပသွံၣ်ထီၣ်ပခိၣ်ဒီးပသံလၢာ်လီၤ. ပလဲၤတုၤဖဲန့ၣ်ဝံၤတစိၢ်ဖိပတုၤလီၤ. ပတသ့ၣ်နီၣ်ကွၢ်လီၤပသးစ့ၢ်ကီးဘၣ်. ပအဲၣ်ဒိးတုၤလီၤက့ၤဆူတၢ်ကွီကျိလၢအဆိအချ့အဃိဒီး ပကူၣ်ထီၣ်တၢ်လၢပကလဲၤဆူညါတခီလီၤ. ဖါတံၢ်ကွၢ်တရံးတၢ်ကပိာ်ကပၤဝးဝးဝံၤ စးထီၣ်ထီၣ်ဆူစုထွဲတခီပၤလီၤ. ကျဲတအိၣ်အဃိပဘၣ်တိတပှီၤလၢ်လဲလဲလီၤ. ဖါတံၢ်မးအံၤလဲၤဝဲလၢညါဒီးပပိာ်ဒီးအခံကိးဂၤလီၤ. ဖါတံၢ်မးအံၤလဲၤတခီခီ ပိာ်ကျဲ ပဲာ်ပျီကျဲတခီခီလီၤ. လၢအဒီခိၣ်န့ၣ် တၢ်တခဲထဲန့ၣ်ညါလၢၤဘၣ်. သနာ်က့တၢ်ဘံဒိၣ်မးအဃိ ပဘၣ်ဖီၣ်တံၢ်တၢ်ကျုၤကျုၤလီၤ. ပတရံးကွၢ်, ပတရံးကွံန့ၣ်ဘူးတ့ၢ်မးလၢပကတုၤဆူအကတၢၢ်လံလီၤ. ဖဲန့ၣ်ဖါတံၢ်မးအံၤနၢ်ဟူကွဲတဖၣ် ကတၢၢ်သီၣ်လၢသ့ၣ်ခီၣ်ထံးအါအါဂီၢ်ဂီၢ်လီၤ. သီသီန့ၣ်နၢ်ဟူဝဲထဲကွဲအသီၣ်လီၤ. တထံၣ်ဝဲအလီၢ်ဒံးဘၣ်. လဲၤဃီၤဝဲကယီယီဘူးကတုၤသ့ၣ်ခီၣ်ထံးဒီး ထံၣ်ဝဲလၢသ့ၣ်တထံးန့ၣ် တၤသူအ့ၣ်အီၤကွဲကၠီအလီၢ်အိၣ်သီသီဖိဒံးလီၤ. တထံၣ်ဃီ တထံၣ်တၤသူဘၣ်ဒီး ဆိကမိၣ်ဝဲလၢတၤသူန့ၣ်ဟးကွံာ်လံလီၤ. ထံၣ်တၢ်န့ၣ်တဘျီဃီ အဝဲဖီၣ်ထီၣ်အကျိဒီး ပလီၢ်အသးဂ့ၤဂ့ၤလီၤ. ကနၣ်ထံဝဲတစိၢ်ဖိဝံၤ တၢ်တသီၣ်တသဲဘၣ်အီၤနီတမံၤအဃိ အဝဲလ့ၣ်ထီၣ်က့ၤကဒါက့ၤအကျိဒီး ပာ်အသးလၢကလဲၤဆူညါလီၤ. အဝဲဆွ့ဒီးအကျိတကီၢ်ခါဒီး တၢ်ကလုၢ်သီၣ်ထီၣ်လၢတၢ်ဒီခိၣ် ဝူဝူဝူ ပနၢ်ဟူချ့သၢဘီလီၤ. တၤသူန့ၣ် သဘျ့လီၤပှၤဘူးကတုၤသ့ၣ်ခီၣ်ထံးလၢအိၣ်ဒီးကွဲန့ၣ်လီၤ. ပလဲၤဒီးလၢပှၢ်ပူၤတၢ်ဘှ့ၣ်ယုၢ်လီၤ. တုၤပနၢ်ဟူဖုးတၢ်အကလုၢ်သီၣ်လီၤပျံၤသီၣ်ဖးဒိၣ်ဖးထီတဘျီဃီ, ပဖုးပပလီၢ်ဘၣ်ပသးနးနးကလဲာ်တုၤဒၣ်လဲာ် ပဆိကမိၣ်တၢ်တချုးလၢၤဘၣ်. ပထံၣ်ဖါတံၢ်စံၣ်လီၤဆူကွံပူၤတဘျီဃီဒီး ပစံၣ်လီၤပိာ်ထွဲအခံတဘျီဃီလီၤ. ဂ့ၤမးလၢကွံန့ၣ်ယိာ်အဃိလီၤ. ပအိၣ်အလီၢ်ဒီးကွံန့ၣ် ကစီဒီးကအိၣ်အပျၢ် 30 လီၤ. ယလီၤလၢထံကျါကလံၤကျါအခါ ယကွၢ်တရံး ယကပိာ်ကပၤချၢဒံးလီၤ. ယထံၣ်ပှၤအိၣ်ဒၣ်ဃုဂၤလီၤ. လၢယသးပူၤမတၤလီၤမၢ်တဂၤလဲၣ်. မ့ၢ်တၤသူချၢန့ၢ်အီၤလံဧါ. လၢကလံၤကျါန့ၣ် ယကိၢ်တၢ်ချၢဒံးလီၤ. ပတုၤလီၤထံကျါဝံၤဒီးတကတၢၢ်ဒံးဘၣ်. ပလီၤတၢ်ကဒီးဆူထံလာ်န့ၣ် ကွ့ၢ်ကွ့ၢ်ကွ့ၢ် ကတၢၢ်တသ့လၢၤဘၣ်. ယကလံၤဘူးကထီၣ်တဲာ်လီၤ. ယဆိကမိၣ်ယလီၤတၢ်န့ၣ်ကအိၣ်ဘၣ်ယၤ 4 စိၤညါလီၤ. တုၤလီၤထံခံတၢ်တဘျီဃီ ယထူတဃာ်ကွံခံတၢ်န့ၣ် လၢာ်ယဂံၢ်ယဘါဒီး ထီၣ်မူကဒါက့ၤဆူထံဖဲခိၣ်လီၤ. ယပတီၢ်လၢထံဖဲခိၣ်အခါ ပှၤဒဲက့ၤထီၣ်လၢာ်ဒံးဘၣ်. ဖဲဒံးမးယကိာ်ပသူဒီး ကါဃၣ်ဃၢၤတဂ့ၤ, ကါဃၣ်ဃၢၤတဂ့ၤ. အိၣ်စီဆှံယံၤဒီးယၤတစဲးဖိအဃိ ယကသံကွၢ်ဆိအီၤ, တၤသူအိၣ်ဖဲလဲၣ်. အဝဲတဲဆၢက့ၤယၤ လၢတၢ်ဒီခိၣ်န့ၣ်, လၢတၢ်ဒီခိၣ်န့ၣ်. ယကွၢ်ယဃုဝးဝး ယထံၣ်ပှၤကိးဂၤလီၤ, ဘၣ်ဆၣ်ယတထံၣ်ဖုဘၣ်. ယသံကွၢ်ဒီး ဖုဂၤခီလဲၣ်, ဖုအိၣ်ဖဲလဲၣ်, မတၤလၢခံကတၢၢ်လဲၣ်. ပဘၣ်တိၢ်ထီထီၣ်ပသးလၢထံဖဲခိၣ်တခီခီ, ဘၣ်ကျဲးစၢးကတိၤတၢ်တခီခီလီၤ. တိၢ်စ့ထံဆၢယၤ, ယၤလီၤသရၣ်, ယဟဲလၢခံကတၢၢ်လီၤ. လၢယလီၢ်ခံန့ၣ် တထံၣ်ပှၤနီတဂၤဘၣ်, ယတထံၣ်ဖုဘၣ်. ယဆိကမိၣ်အလဲၤလၢသုမဲာ်ညါခီမး. မ့မ့ၢ်တၤသူတဒုခီ အိၣ်လၢတၢ်ဒီခိၣ် ဆၢထၢၣ်လၢအခီၣ်ခံခီဒီးကိးပသူထီၣ်လၢအကလုၢ်ဖးဒိၣ်လီၤ. ဟဲလီၤဆူပအိၣ်တကိးဝံၤက့ၤထီၣ်ကဒါက့ၤလီၤ. ကွၢ်ပှၤဒီးဟဲလီၤတကိးဖိဒီးက့ၤထီၣ်ကဒါက့ၤလီၤ. တအိၣ်ဂၢၢ်ဂၢၢ်ဘၣ်. ကွၢ်လီၤပှၤဒီးကညီလီၤပှၤတဘီဘီ က့ၤဃ့ၢ်ကဒီးဆူအကွဲကၠီအိၣ်အလီၢ်တဘီဘီလီၤ. တစိၤဖိပကွၢ်ဆူစုထွဲဒီး ပထံၣ်လၢဖုဟဲဖျါထီၣ်လၢထံပိာ်ဖးအကျါလီၤ. ပှဲၤဒီးတၢ်ဘၣ်ယိၣ်အါ ပကိးပသူဒီး ဖုဖု တၤသူ တၤသူ, ဟဲစံၣ်လီၤလၢထံကျါအံၤ. မ့ၢ်လၢပကိးပသူဖုဖုအဃိ ဖုန့ၣ်ကိးဆၢဝဲလီၤ. ဒီးတၤသူန့ၣ်နၢ်ဟူဖုအကလုၢ်တဘျီဃီ လဲၤဃ့ၢ်လီၤဆူဖုအအိၣ်ဘျုးဘျုးလီၤ. ပှၤတနီၤနီၤကိးပသူ ဖုဖု ဟဲဃ့ၢ်တၢ်တၢ် စံၣ်လီၤလၢကွံပူၤအံၤ. ဘၣ်ဆၣ်စဲးခံလံ, ဖုအိၣ်အလီၢ်န့ၣ် စီဆှံယံၤဒီးကွံဖးယံၤညါ. မ့မ့ၢ်တၤသူတခီလဲၤလီၤဆူအအိၣ်လံ တဘျီဃီပကိးဃၣ်တၤသူလီၤ. ပကိးလၢပကလုၢ် ဟ့ ဟ့, ဟူ ဟူ, ပမၤဒူဒီးပကလုၢ် လၢပကလုာ်ဂၤမံၤဂၤမံၤလီၤ. ဖဲပဃၣ်ဒံးအီၤသီသီန့ၣ် တၤသူန့ၣ်အိၣ်ပတုာ်တစိၢ်ဖိညါလီၤ. ဘၣ်ဆၣ်တၢ်ထုးန့ၢ်အသးလၢဖုအအိၣ်တခီအါအဃိ လဲၤလီၤကဒီးဘျၢဘျၢဆူဖုအအိၣ်လီၤ. ယကိးဆိဃီၤဖါတံၢ်, ဖါတံၢ် နကျိခီလဲၣ်. သ့ၣ်ညါလၢၤဘၣ်သရၣ်ဧၢ, ယလဲၤစၢၤဘၣ်ယကျိတခိၣ် ဖဲလဲၣ်မးယတသ့ၣ်နီၣ်လၢၤဘၣ်. တဘျီအံၤ ပမၤတဘၣ်လၢၤဘၣ်, ပကွၢ်ထွဲတၤသူအခံဒီးပအိၣ်ဘီကလာ်လီၤ. လၢပသးပူၤတခီတၢ်ကီလံတဘျီအံၤ, တၢ်ကမၤအသးဒီးဖုဒ်လဲၣ်. ပမၤစၢၤအီၤတသ့နီတမံၤလၢၤဘၣ်. ပသးကနီၤနးမးလီၤ. ပကွၢ်ဆိဃီၤဖုဒီးဖျါလၢဖုန့ၣ် တၢ်ကိၢ်တၢ်ဂီၤတအိၣ်ဒီးနီတမံၤဘၣ်. ထံၣ်ဆိတၤသူဟဲလီၤတဘျီဃီ အဝဲဖီၣ်စဝီဒီးထံပိာ်ဖးတကဒိၣ်ဒီး ပဲာ်တဲာ်ဝဲဒၣ်ဖြဲကလာ်လီၤ. ဒီးတၤသူန့ၣ်လဲၤတုၤအကပၤဝံၤတအ့ၣ်အီၤတဘျီဃီဘၣ်. ဂဲၤဆၢထၢၣ်လၢအခီၣ်ခံခီဒီး ကိးပသူထီၣ်လၢအကလုၢ်ဖးဒိၣ်န့ၣ်, ဖုတခီတြံယံၤထီၣ်အသးဆူအလီၢ်ခံတစဲးလီၤ. သနာ်က့အမဲာ်ချံတခီကွၢ်တၤသူန့ၣ်ဆၢတလ့ၢ်လီၤ. ပအိၣ်တစဲးဖိဒီးတၤသူန့ၣ် ကွံာ်လီၤက့ၤအသးဒီးဟးလၢအစုအခီၣ်လွံၢ်ခီကဒီးလီၤ. တုၤလၢဖုအကပၤတဘျီဃီ ဂဲၤဆၢထၢၣ်ဒ်သိးအကပှီၤတံၢ်လီၤဖုဒီးကအ့ၣ်ဝဲအခိၣ်လီၤ. ဖဲန့ၣ် ဖုဖျ့တံၢ်ယၤမဲာ်သးဒီးထံပိာ်ဖးဒ့တဘျီတဘီဝံၤ, ကျီထွဲဝဲအခံဒီးဃဲၤတတီၢ်နါဒ့ပျိခိၣ်လီၤ. ဒီးတၤသူဖါတံၢ်န့ၣ်ကွံာ်လိာ်သးဖဲဖုအခီၣ်ထံးတဘျီဃီလီၤ. ဖုကျီထးကဒီးအနါဒ့သၢဘီလွံၢ်ဘီလီၤ. တၤသူဖါတံၢ်န့ၣ် တဟူးတဝးနီတစဲးလၢၤဘၣ်. ဝဲတဒူၣ်န့ၣ်လၢတၢ်ကမူကမၣ်ဖးဒိၣ်အပူၤပအိၣ်ဘှီယုၢ်လီၤ. ပကတိၤတၢ်တထီၣ်ဖျဲးနီတဂၤလၢၤဘၣ်. ဖုတဂၤစ့ၢ်ကီးကျီတၤသူဝံၤဒီး ဆ့ၣ်နီၤလီၤဖဲတၤသူဖါတံၢ်အကပၤ, ဒီးတမိၢ်တၢ်အခိၣ်လၢၤဘၣ်. ဖျါလၢအလီၤဘှံးလီၤတီၤဖးဒိၣ်ညါလီၤ. တဘျီဃီပကိးဆိအီၤ ဖု, နဘၣ်တမံၤမံၤဧါ. တၢ်စုဆူၣ်တဟဲနီတမံၤဘၣ်. ဘၣ်ဆၣ်ဖုယူၢ်ဒီးပျးဝဲလၢအစုမုၢ်ဒိၣ်အဃိ ပနၢ်ပၢၢ်လၢတၢ်ခဲလၢာ်န့ၣ် ဘၣ်လီၤဘၣ်စးလီၤ. ပထံၣ်တၤသူဖါတံၢ်လီၤဃံၤသံတဘျီဃီ, ပပိာ်ဃီၤဆူထံကၢၢ်နံၤ, ဒီးလဲၤဃ့ၢ်သဘျိၣ်ဆူဖုအအိၣ်လီၤ. ပတုၤခိခိၣ်တဘျီဃီ ပလဲၤဃ့ၢ်ဆူဖုအအိၣ်လီၤ. ပလဲၤတုၤအကပၤ, ပကဘၣ်တဲတၢ်မနုၤလဲၣ်, ပတဲတဘၣ်နီတမံၤဘၣ်. ဖုစ့ၢ်ကီးသ့ၣ်ညါဝဲလၢပတဘၣ်ဒိဘၣ်ထံးအဃိ အသးခုစ့ၢ်ကီးလီၤ. တိၢ်စ့, ဒီပုၢ် နလဲၤလီၤမၢ်ဖဲလဲၣ်, ယဆိကမိၣ်ဒၣ်လၢနဟဲလၢပမဲာ်ညါခီဒီး, နလီၤမၢ်သဒၣ်ယၤဘၣ် ယတသ့ၣ်ညါချုးနီတစဲးမးလဲၣ်. ဖု, အီ, ဖဲယတချုးနုာ်လီၤဆူပှၢ်ပူၤအခါန့ၣ် ယတထံၣ်သုလၢၤဘၣ်. ယဆိကမိၣ်လၢသုလဲၤထီၣ်တၢ်ဆူထံဖိကျိအံၤအခံဘျၢဘျၢအဃိ, ယလဲၤဃီၤဒီးဘျၢဘျၢလီၤ. ယလဲၤတုၤဖးယံာ်လံသနာ်က့ ယတထံၣ်ပှၤလဲၤတၢ်အလီၢ်အကျဲဘၣ်အဃိ ယဟဲက့ၤကဒါက့ၤလီၤ. ယသးကကိးဆူသုဃီၤသုလီၤ. သနာ်က့ မ့ၢ်လၢပအိၣ်လၢပှၢ်ပူၤအဃိ ယကိးဆူသုတပူၤကီးဘၣ်. ယသ့ၣ်ညါလၢပဟဲကျဲကမၣ်လံ, ယဟဲကျဲကမၣ်လံတဘျီဃီ ယတရံးလီၤက့ၤယခိၣ်လီၤ. ဘူးလၢတၢ်ပှၢ်ပူၤမး ယထံၣ်သုနုာ်လီၤအကျိၤလီၤ. ယထံၣ်သုပဲာ်နီၣ်ကျဲအလီၢ်ဒီး ယပိာ်ထီၣ်ကျဲအံၤလီၤ. ယၤ ယတဲဃီၤ, အၢ, နကလီၤမၢ်သဒၣ်ပှၤကဲကဲလီၤမးလဲၣ်. လၢခံသုဟးကွၢ်ကဒါက့ၤသုလီၢ်ခံအီၤ, ဖုပၢ်တပၢ်, အဝဲသ့ၣ်ကကျၢ်ပျးလၢအခိၣ် လၢတၢ်ဘၣ်သးဝံၤ ယသံကွၢ်ကဒီးဖု, ဖု နဘၣ်ဒိဘၣ်ထံးဒံးဧါ. ဟၢ တၢ်ဘၣ်နီတမံၤဘၣ်. အိၣ်ဒၣ်ယခီၣ်တစဲးဖိလီၤ. နခီၣ်ဘၣ်မနုၤလဲၣ်ဖု. ယကွၢ်ဃီၤဆူအခီၣ်တဘျီဃီ ယထံၣ်တၢ်သွံၣ်လီၤ လၢအခီၣ်လိၤမိၢ်လိၤတစဲးဖိလီၤ. အိၣ်ဒၣ်တၢ်သူဝၣ်ဘၣ်ယၤတဖျဲးတစဲးဖိလီၤ. ဃၣ်ဃ့တၢ်သူဝၣ်နၤ ဘၣ်တဖျဲးအဃိလီၤ. ဖုကွၢ်ဒီးဖါတံၢ်မၤအ့ဒီးသံကွၢ်အီၤ, တၢ်ကွီကျိၤန့ၣ်အိၣ်ဒံးဖးယံာ်ဒံးဧါ. ဖါတံၢ်မၤအ့, အိၣ်ဖဲကစၢၢ်ခးလၢ်လီၤဖု. ပလဲၤလီၤမ့ၢ်တုၤကစၢၢ်အံၤအခီၣ်ထံးန့ၣ် ပတုၤထံကျိနံၤလီၤ. ပလူးထဲဒီး တၢ်သူခီပကဘၣ်မၤဒ်လဲၣ်. ယၤ ယဆိကမိၣ်, ပကစီၣ်ခဲလၢာ်ပစီၣ်တပာ်ဘၣ်အဃိ ပကြၢးန့ၢ်ထဲအသူၣ်အသးဒီးအပှ့ၤစးလီၤ. ကိးဃုာ်ဒီးအက့ၢ်ဒုၣ်တခီသၢ ပကတိၤတၢ်တကတၢၢ်ဒံးဘၣ်, ပူၤလိၤလၢအဖျဲၣ်ခိၣ်ဖျဲၣ်ခံတဂၤ, ထုးတၢ်အဒီဒီး ဖှဲးသ့ၣ်ဖးတၢ်သူအဟၢဖၢ, ဒါကါလီၤဝဲအသူၣ်အသးတဘျီဃီလီၤ. ဖဲန့ၣ်ဒါယူၤတဲဒီး, အဲ ယတၢ်ဖိတၢ်လံၤကရၢအိၣ်ဒံးတၢ်လၢထံလာ်လီၤမးလဲၣ်. ထဲန့ၣ်မၤပှၤဂၤစ့ၢ်ကီးသ့ၣ်နီၣ်ထီၣ်က့ၤအတၢ်ဘံၣ်တၢ်ဘိၣ်စုာ်စုာ်လီၤ. ပဝဲတနီၤတချုးပစံၣ်လီၤဒံးအခါ ပစၢၤလီၤပတၢ်ဘိၣ်ချၢလီၤ. ဘၣ်ဆၣ်ပှၤတနီၤနီၤ ပာ်လီၤအတၢ်ဘိၣ်တချၢအဃိ စံၣ်လီၤဆူထံကျါဃုာ်ဒီးတၢ်ဘံၣ်တၢ်ဘိၣ်ခဲလၢာ်လီၤ. ဃၣ်ဃ့ထီၣ်တိၢ်ဒီးတိၢ်စ့ခံဂၤ စၢၤလီၤအထၢၣ်ချၢအဃိ အတၢ်ဂီၤဒၢဒီးအ computer တဘၣ်စိာ်ကီးဘၣ်. မ့မ့ၢ်ပိာ်လိၤဒီးဒါယူၤခံဂၤ အတၢ်ဘံၣ်တၢ်ဘိၣ်အိၣ်လၢထံလာ်ခဲလၢာ်လီၤ. ထဲန့ၣ်မးပိာ်လိၤသ့ၣ်နီၣ်ထီၣ်က့ၤ, အဲ ယဟုတဘိအိၣ်ဒံးတၢ်လၢထံလာ်လီၤမးလဲၣ်. ယၤ ယတဲဆူ, ပာ်ကၠီၣ်လံလၢဂၤသၢ. ပိာ်လိၤ ဘၣ်စိာ်တန့ၢ်ဘၣ်သရၣ်, ယဘိၣ်တံၢ်ဃာ်ဒီးတၢ်ဒၢဂ့ၤဂ့ၤလီၤ. ယကါတၢ်ညၣ်မ့ၢ်ဝံၤမး ယကက့ၤယူၤ. ပိာ်လိၤ ကိးကါတၢ်ညၣ်ဝံၤ ပက့ၤဃီၤဆူကွံဃုာ်ထံးလီၤ. ပိာ်လိၤဘၣ်စးဒီးယူၤက့ၤအတၢ်ဖိတၢ်လံၤလီၤ. မ့မ့ၢ်ပှၤလၢအတၢ်ဖိတၢ်လံၤအိၣ်တ့ၢ်လၢတၢ်ဒီခိၣ်တဖၣ် ဘၣ်လဲၤထီၣ်န့ၢ်က့ၤဝဲလီၤ. မ့မ့ၢ်ဖုခီ တမၢ ပတမၢအလဲၤထီၣ်ဆူတၢ်ဖီခိၣ်လၢၤဘၣ်. ပမၢအပိာ်ဃီၤဆူကွံဘၣ်ခီလီၤ. ပူၤလီၤအဟုဘၣ်စိာ်တစဲးလီၤ. ဖါတံၢ်ကွၢ်ဝီၤဒီးတဲထီၣ်ဝဲ, ခဲမုၢ်ဆ့ၣ်ဒုး တမ့ၢ်လၢပလဲၤတၢ်ကဖျဲးဘၣ်. ပဘၣ်လိသူဒီးဟုဒီး တၢ်ကူတၢ်သိးဝံၤမး ပလဲၤဆူညါကသ့လီၤ. မ့တမ့ၢ်ဘၣ်ဒီး ဟုကထီၣ်အုးဒီးပအီၣ်တသ့လၢၤဘၣ်. ဃးဃ့လၢတၢ်သူဖးဒံၣ်တဒုအံၤ ဟးဂီၤဝဲဒၣ်ထဲဖးဒံၣ်မးအံၤ အသးမၤအီၤထုးတဖျၢၣ်လီၤ. မ့မ့ၢ်တၢ်ဂီၤဒုဒီး computer တခီ တမၤဘူးဝဲကီးဘၣ်. ပတုၤဃီၤဆူကွံာ်ဘၣ်ခီဒီး ပက့ၤထီၣ်ဘျၢဘျၢဆူတၢ်ကွီကျိာ်အနံၤလီၤ. ပတလဲၤဘၣ်ယံၤယံၤဘၣ်, ပအိၣ်ဒၣ် ကအိၣ်ဒၣ် 25 မံးနံးဒီး ပတုၤဆူထံကျိနံၤလီၤ. ဖဲကတီၢ်ဝဲန့ၣ် ကဘၣ် 5 နၣ်ရံၣ်လံလီၤ. အဃိပဃုတၢ်လီၢ်လၢပကတၢၢ်ဝံၤ ပပာ်လီၤတၢ်ဖိတၢ်လံၤလီၤ. ပှၤဂၤဆ့ၣ်နီၤအိၣ်ဘှံးအိၣ်သါသနာ်က့ ပိာ်လိာ်ဒီးဒါယိၤခံဂၤအတၢ်မၤအါဒီး တၢ်ဖီအီၣ်တ့ၢ်အီၤလီၤ. ပိာ်လိာ်တခီကျီလီၤတၢ်သူညၣ်, မ့မ့ၢ်ဒါယိၤတခီ မၤကဲဒီးမ့ၣ်အူဒီးဒိထီၣ်မ့ၤလီၤ. ယလဲၤထီၣ် ယလဲၤဃီၤဆူဖုအအိၣ်ဒီးယသံကွၢ်, ယကွၢ်ထံအတၢ်ပူၤလီၢ်လၢတၢ်သူဝၣ်တဖျဲးန့ၣ်လီၤ. ဃးဃ့လၢတၢ်သူဝၣ်အီၤန့ၣ် နုာ်တယီၢ်ဘၣ်, ဘၣ်တဖျဲးအဖံးထဲတစဲးဖိလီၤ. ယက့ၤထုးထီၣ်ကသံၣ်ဘီဒီး ယဟဲပဲလီၤန့ၢ်အီၤဝံၤဒီး ဒုးအိၣ်ဘှံးအီၤလီၤ.